ကဲ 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 ကဲ, ဂီၤနံၤဟါနၤလၢအဂ့ၤ ယပှၤကလုာ် ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအဒိကနၣ်တၢ်ကစီၣ်ဖိကိးဂၤနီၤ, တနံၤဒုး လါ September ထီၣ် 24 သီလံနီၤ, 2025. တနံၤအံၤ ယအိၣ်ဒီးတၢ်ကစီၣ်ဖိခံယုၢ်နီၤ, လၢကဟဲတဲပၠး ဒီးပာ်ဖျါတဲဒုးသ့ၣ်ညါစၢၤ တံၤဖိသကိးဖိ ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဂၤန့ၣ်လီၤနီၤ. ယတၢ်ကစီၣ်တတၢတယုၢ်န့ၣ်မ့ၢ်ဝဲ ပယီၤသုး commission ဒီး KNLA PDF သုးပာ်ဖှိၣ်ဖိတဖၣ် တၢ်ဒုးဆူၣ်ဝဲအဖၢမုၢ်လၢ လ့က့ၢ်ကီးနီၤ. ခံ, ကတၢၢ်တ့ၢ်ဖၣ်ပူၣ် ပယီၤသုးကျိၤမၤတၢ်ထီၣ်ဒုးတဖၣ် ဘၣ်တၢ်ခိးခးအီၤလၢကျဲတီၤအဃိ သံဒီးဘၣ်ဒိအါအါဂီၢ်ဂီၢ် လဲၤဆူညါတန့ၢ်ဒံးဘၣ်အဂ့ၢ်နီၤ. ကဲ, ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ, ခဲဒုးပကလဲၤဆူတၢ်ကစီၣ်လီၤနီၤ. တၢ်ကစီၣ်ဖိခံယုၢ်ဒုး အကဲဝဲတၢ်ကစီၣ်အစဲးလီၤမးနီၤ. ကဲ, ပကလဲၤဆူပတၢ်ကစီၣ်တတၢတယုၢ်နီၤ, ခဲခါဒုး တၢ်ကစီၣ်တတၢတယုၢ်ဒုးစံးဝဲနီၤ. တနံၤအံၤ လါ September 24 သီလံနီၤ, 2025. တၢ်ကစီၣ်စံးဝဲ KNU ကညီဒီကလုာ်စၢဖှိၣ်ကရၢသုးက့ဃုဒီး ရၤမတံကလံၤထံးတကပၤလၢ KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်တဖၣ် ပၢဆှၢဃာ် လ့က့ၢ်ကီးဝ့ၢ်အကပၤ ထံမဲာ်ဝါခံသဝီအပူၤ ဖဲလါ September 23 နံၤန့ၣ် ဂီၤဆၢကတီၢ်န့ၣ် သုးကီၣ်ကး commission နီၤဖးလီၤဝဲ သုးကျိၤခံကျိၤ ဒီးအဂံၢ်ဘါကအိၣ်ဝဲ 300 ဘျဲၣ်ဃၣ်ဃၣ်ဟဲနုာ်လီၤ သုးကျိၤအဂ့ၢ် တၢ်မဲာ်ညါဂံၢ်ခီၣ်ထံး ပှၤဘၣ်မူဘၣ်ဒါဖိတဖၣ် စံးဝဲဒၣ်န့ၣ်လီၤ. သုးကီၣ်ကး commission မၤန့ၢ်ဃာ်ဝဲ လဲၤခးတီၤကစၢၢ်လီၤ. မ့ၢ်န့ၢ်စ့ၢ်ကီး မဲာ်ဝါခံန့ၣ် ထီၣ်ဝဲလ့က့ၢ်ကီးကန့ၢ်တဘျီဃီလီၤ. တၢ်န့ၣ်အဃိ ဟဲထီၣ်ဒုးတၢ်ဖဲမဲာ်ဝါခံအဂ့ၢ် အဝဲတဲကဒီးဝဲဒၣ်န့ၣ်လီၤ. ထံမဲာ်ဝါခံသဝီအံၤ KNU အစုဒုၣ်တီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ပၢၢ်ဆှၢဃာ်ဝဲဝံၤ အိၣ်ဆိးစူၤယံၤဒီး လ့က့ၢ်ကီးဝ့ၢ်သီထဲဒၣ်တမံၤလၢ်ဘျဲၣ်န့ၣ်လီၤ. သုး commission အသုးန့ၣ် ဟဲဆီၣ်ဆီလီၤဃာ်သုးကျိၤတကျိၤဖဲ ဝ့ၢ်လ့က့ၢ်ကီးအကပၤဝံၤ ခးလီၤကျိဖးဒိၣ်ဒီးကညီတၢ်ပၢၢ်ဆၢသုးပာ်ဖှိၣ်ဘၢၣ်စၢၤဝံၤ ကတဲာ်ကတီၤဃာ်ဝဲလၢ ကဒုးတၢ်အဂ့ၢ်န့ၣ် ပှၤလၢသ့ၣ်ညါ ဟီၣ်ကဝီၤ ဟီၣ်ခိၣ်လိၤတၢ်အိၣ်သးတဂၤစံးဝဲန့ၣ်လီၤ. ဒုးဝဲဝ့ၢ်သီတန့ၢ်ဒံးဘၣ်, သုး commission န့ၣ် မ့ၢ်ပညိၣ်မၤဒုးယၤ ရဲၣ်ကျဲၤလၢလ့က့ၢ်ကီးန့ၣ် ကဘၣ်ထီၣ်ဝဲဆူတၢ်လူၢ်ခိၣ်အဃိ သုးဂ့ၢ်ဝီတကပၤတၢ်အိၣ်သးတဂ့ၤဘၣ်အဃိဒီး ကပၢဆှၢဝဲဝ့ၢ်အဃၢၤဝးဝးအဂ့ၢ် အဝဲစံးဝဲန့ၣ်လီၤ. ဒ်န့ၣ်အသိးတၢ်ပၢၢ်ဆၢသုးပာ်ဖှိၣ်တဖၣ် ပၢဆှၢဃာ် ဝ့ၢ်ရၤမတံကလံၤထံးတကပၤ စွဲတီၤကိမျိာ်သုးကလၢၤအံၤစ့ၢ်ကီး သုး commission တကပၤ မၤဝဲတၢ်ထီၣ်ဒုးအဂ့ၢ် ဂံၢ်ခီၣ်ထံးတၢ်ကစီၣ် စံးဒီးပာ်ဖျါဝဲဒၣ်န့ၣ်လီၤ. စွဲတီၤကိကျိဖးဒိၣ် တၢ်တိာ်ကူကျဲသုးကလၢၤန့ၣ် မ့ၢ်သုးကလၢၤတဖၣ်လၢ ခးစၢၤဝဲကျိဖးဒိၣ်တဖၣ်ဆူ တၢ်ဒုးတၢ်တဖၣ်လၢအကဲထီၣ်သးဖဲ ဝ့ၢ်ရၤမတံအကပၤအသိး ဒ်သိးကဒုးမၤန့ၢ်သုးကလၢၤအံၤအဂီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ဘၣ်ဒုးဝဲတၢ်ဆၢကတီၢ် 3 လါအတီၢ်ပူၤမး ဒုးမၤန့ၢ်ဝဲန့ၣ်လီၤ. ဖဲ 2024 လါအီးကထိဘၢၣ် KNLA ဒီးသုးပာ်ဖှိၣ်တဖၣ်ထီၣ်မၤန့ၢ်ဝဲ သုးကလၢၤအံၤန့ၣ်လီၤ. သုး commission တကပၤတခီ ဘၣ်ထွဲဒီးလ့က့ၢ်ကီးဝ့ၢ်သီတၢ်ဒုး တၢ်အိၣ်သးတဖၣ်အံၤအဖီခိၣ် ထုးထီၣ်ပာ်ဖျါဃာ်ဝဲတအိၣ်နီတမံၤဒံးဘၣ်အဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. နာ်သက့ဒီး ပသ့ၣ်ညါဘၣ်လၢ KNLA ဒီးသုးပာ်ဖှိၣ်တဖၣ် ဒီးပယီၤ သုးအဘၢၣ်စၢၤခံခီယၢ်ပၤ တၢ်ဒုးဒုးဆူၣ်ဝဲဒံးဝဲဒၣ်အဖၢမုၢ် တုၤခဲခါအံၤန့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ကဲ ဒီပုၢ်ဒီဝဲၢ် ပကလဲၤဒီးဆူပတၢ်ကစီၣ်ခံယုၢ်တယုၢ်နီၤ. ဒီးပတၢ်ကစီၣ်ခံယုၢ်တယုၢ်န့ၣ် စံးဝဲနီၤ KNU သုးက့ယဲၢ် ဖၣ်ပူၣ်မူတြီၤတၢ်ပၢဟီၣ်ကဝီၤပူၤ ပယီၤသုးစခါလၢအမ့ၢ်ဝဲ ကတၢၢ်ဒံးဒီးဖၣ်ပူၣ် ဒုးယၤတၢ်လီၢ် မၤတၢ်ထီၣ်ဒုးတဖၣ် ဘၣ်တၢ်ပ့ၤအကျဲဒီးခိးခးအဝဲသ့ၣ်လၢကျဲအဃိ သံဒီးဘၣ်ဒိဝဲအါအါဂီၢ်ဂီၢ်န့ၣ် ပသ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါတဂၤအအိၣ်န့ၣ်လီၤ. ပယီၤသုးလၢဘၣ်တၢ်ခိးခးအီၤလၢ ဘၣ်တၢ်ခိးခးအီၤတဖၣ်အံၤ သံဒီးဘၣ်ဒိအါမး, မ့မ့ၢ်သုးဖိလၢဘၣ်ဒိတဖၣ် ဘၣ်တၢ်က့ၤဆှၢလီၤအီၤဆူ တီၤကလ့တၢ်ဆါဟံၣ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ဒွဲၣ်လိကတၢၢ်တံၢ် ဘုသိၣ်တၢ်လီၢ် ဆူဖၣ်ပူၣ်ဒုးယၤသုးကလၢၤ ပယီၤသုးပာ်ဖှိၣ်လၢမၤတၢ်ထီၣ်ဒုးတဖၣ် တၢ်ခိးခးအီၤလၢကျဲကိးမုၢ်နံၤဒဲးအဃိ ထီၣ်ဝဲဆူမဲာ်ညါတန့ၢ်ဒံးဘၣ် ဒီးအိၣ်တ့ၢ်ဝဲဖဲ ဝါဒူ တၢ်ဝီၤပျံၤတၢ်လီၢ် န့ၣ်ဒ်လီၢ်အဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးပယီၤသုးပာ်ဖှိၣ်လၢမၤတၢ်ထီၣ်ဒုး ဆူ ကထီၣ်ဆူကတၢၢ်တံၢ်ဒီးဖၣ်ပူၣ် သုးဒုးယၤသုးကလၢၤသ့ၣ်တဖၣ်အံၤ ခီဖျိလၢ KNLA ဒီးသုးပာ်ဖှိၣ်သုးက့ယဲၢ်အပှၤတဖၣ်ခိးခးဒီးပ့ၤဝဲသ့ၣ်ကျဲ လၢကျဲတီၤကိးနံၤဒဲးအဃိ အဝဲသ့ၣ်တဖၣ်အံၤသံဒီးဘၣ်ဒိအါမး ဒီးထီၣ်ဝဲဆူမဲာ်ညါတန့ၢ်ဒံးဘၣ်အဂ့ၢ်န့ၣ် ပသ့ၣ်ညါဘၣ်လၢ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တကးဒံးဘၣ် တၢ်လီၢ်လၢမ့ၢ်ဝဲကမၣ်မီတၢ်လီၢ်န့ၣ် ပယီၤသုးအိၣ်ဆူၣ် တီၤကလ့သ့ၣ်တဖၣ်ဟဲသုးအါထီၣ်အသးလၢကမၣ်မီတၢ်လီၢ် ဒီးလၢကဟိးဂဲၤအါထီၣ်ဒီးကမၤစၢၤဝဲဒၣ်အသုးကျိၤလၢတၢ်မဲာ်ညါ အတၢ်ဟူးတၢ်ဂဲၤအဂီၢ်န့ၣ် ပသ့ၣ်ညါဘၣ်လၢ လီၢ်ကဝီၤဖိတဖၣ်စံးဝဲဒၣ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် တၢ်ကစီၣ်ဖိဒုးအိၣ်ဒၣ်ထဲလီၤနီၤ. လီၢ်တဲာ်ကမူးကမၣ်မ့ၢ်အိၣ်တခီ ဃ့ဝံသးစူၤဘၣ်ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဂၤဒဲးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့.